Hello တနံၤညါအံၤ ပကတဲဝဲဒၣ်ဘၣ်မနုၤဃိတၢ်ကိၢ်ထီၣ်ဝဲလဲၣ်, တၢ်ကိၢ်မ့ၢ်ထီၣ်ဝဲန့ၣ် ပကထံၣ်အတၢ်ပနီၣ်ယဲလဲၣ်, လၢပနီၢ်ခိအဂီၤန့ၣ် တၢ်ထိၣ်တၢ်တဲာ်န့ၣ် normal ပတစဲးန့ၣ်အိၣ်ထဲလဲၣ်. ဘၣ်မနုၤဃိတၢ်ကိၢ်ထီၣ်ဝဲလဲၣ်န့ၣ် အကဲလၢတၢ်ညၣ်အုၣ်ဃိတၢ်ကိၢ်ကထီၣ်ဝဲ, လၢအဝဲကဲခိၣ်နူာ်တလီညါဃိတၢ်ကိၢ်ကထီၣ်ဝဲ, အဝဲကဲလၢတတူၢ်ကလာ်တၢ်ဃၣ်နုာ်လီၤပသိၣ်ဃိအဃိန့ၣ် တၢ်ကိၢ်ထီၣ်ဝဲသ့, လၢပကလ့ၣ်ညါအဃိန့ၣ် တၢ်ကိၢ်ထီၣ်ဝဲသ့, လၢ bacteria အဃိ ပအ့ၣ်လူလီၤတၢ်ကိၢ်ထီၣ်ဝဲသ့, လၢပဘ့ၣ်ကိးတၢ်ဃၣ်နုာ်လီၤအဃိန့ၣ် တၢ်ကိၢ်ထီၣ်ဝဲသ့, လၢသူၣ်ထီၣ်ခိၣ်အဃိန့ၣ် တၢ်ကိၢ်ထီၣ်ဝဲသ့, လၢပသူၣ်အဝံအဃိန့ၣ် တၢ်ကိၢ်ထီၣ်ဝဲသ့, လၢအူယီၤငါဘျါအဃိ တၢ်ကိၢ်ထီၣ်ဝဲသ့. မ့မ့ၢ်လၢအူယီၤငါဘျါန့ၣ် အိၣ်ဝဲခံခါ, အအိၣ်ဒၣ် typhoid တခါ scrub typhus တခါ. မ့မ့ၢ်လၢ typhoid န့ၣ် အကဲဝဲဒၣ် ပအီၣ်တၢ်တကဆၢတကဆှီအဃိ ကဲထီၣ်အူယီၤငါဘျါ, မ့မ့ၢ် scrub typhus န့ၣ် လၢတၢ်ဃၣ်အံၣ်ဝဲအဃိ ကဲထီၣ်အူယီၤငါဘျါ, တၢ်ဒူၣ်န့ၣ်အဃိန့ၣ် တၢ်ကိၢ်ထီၣ်ဝဲသ့, လၢ TB အဃိန့ၣ် တၢ်ကိၢ်ထီၣ်ဝဲသ့, လၢ virus အဃၣ်အဃိန့ၣ် တၢ်ကိၢ်ထီၣ်ဝဲသ့, အဒိဒ်သိး ခိမီခိန့ၣ်မး တၢ်ဂ့ၢ်မုၢ်န့ၣ်မးနီၤ တၢ်ကိၢ်ထီၣ်ဝဲသ့, လၢအ cancer သ့ၣ်, လၢ HIV သ့ၣ် AIDS သ့ၣ်အဃိန့ၣ် တၢ်ကိၢ်ထီၣ်ဝဲသ့, လၢအပူၤစၢ်အပူၤဝဲၤအဃိန့ၣ် တၢ်ကိၢ်ထီၣ်ဝဲသ့, လၢပဆဲးကးကွယ်ဆေးအဃိန့ၣ် တၢ်ကိၢ်ထီၣ်ဝဲသ့, လၢပစုကမဲာ်ညါခီၣ်ကမဲာ်ညါတၢ်ဆါအဃိန့ၣ် တၢ်ကိၢ်ထီၣ်ဝဲသ့, လၢပခုၣ်ခးအါ အဝဲလီၤအဃိ တၢ်ကိၢ်ထီၣ်ဝဲသ့. ခီဖျိသးလၢ အဝဲတၢ်ကိၢ်ထီၣ်ဝဲန့ၣ် အဝဲန့ၣ် လၢပမိၢ်ပှၢ်န့ၣ် အကဲဝဲဒၣ် တၢ်ဃၣ် ပမိၢ်ပှၢ်န့ၣ် ပခုၣ်ခးအါအိၣ် ပခုၣ်ခးအါန့ၣ် တၢ်ဃၣ်လၢ တၢ်ဃၣ်မ့ၢ်နုာ်လီၤလၢပမိၢ်ပှၢ်အိၣ်အီၤန့ၣ် ပခုၣ်ခးအါန့ၣ် အဝဲဒုးဝဲဒၣ်တၢ်ဃၣ်လီၤ အဒုးဝဲဒၣ်တၢ်ဆါ အဒုးတၢ်ဆါဒီးတၢ်ဃၣ်လီၤန့ၣ် အကဲဝဲဒၣ်န့ၣ် ပမိၢ်ပှၢ်န့ၣ်ဒီး အဝဲတူၢ်ဘၣ်ဒ်သိးလၢ ပမိၢ်ပှၢ်န့ၣ် အဝဲတူၢ်ဘၣ်ဒ်သိးလၢ လၢမ့ၣ်အူလၢ်ခိၣ်န့ၣ် ထံချီကလၤချီချီချီမး တူၢ်ဘၣ်ယဲလီၤန့ၣ် တၢ်ကိၢ်ထီၣ်ဝဲန့ၣ်မးနီၤ. တၢ်ကိၢ်မ့ၢ်ထီၣ်ဝဲန့ၣ် ပကဘၣ်သ့ၣ်ညါဝဲလၢ ပခုၣ်ခးအါန့ၣ် အဒုးလိာ်သးတၢ်ဃၣ် မ့မ့ၢ်အဒုးလိာ်သးတၢ်ဆါမး ပကဘၣ်သ့ၣ်ညါယဲန့ၣ် ဘျီန့ၣ် မ့မ့ၢ်တၢ်ကိၢ်မ့ၢ်ထီၣ်ဝဲန့ၣ် ပကထံၣ်ဘၣ်အစါယဲလဲၣ်န့ၣ် တၢ်ကိၢ်မ့ၢ်ထီၣ်န့ၣ် ပထံၣ်ဘၣ်ဝဲဒၣ်တၢ်ကိၢ်ထီၣ် အဝဲကဲပတနီၤ အဝဲန့ၣ် ဘျီန့ၣ် ခိၣ်သၣ်ဃံဆါ စုတကံၢ်ခီၣ်တကံၢ် စုကမဲာ်ဆါခီၣ်ကမဲာ်ဆါ တၢ်ဂိၢ်ဂ့ၤ ပဘ့ၣ်ကကိၢ်သွါ ခီဖျိသးတၢ်ကိၢ်ထီၣ်အဃိန့ၣ် ပမဲာ်သၣ်ချံဂီၤအုၣ်ဂီၤကးသ့ ဘျီန့ၣ် တၢ်ကိၢ်ထီၣ်န့ၣ် မ့မ့ၢ်က့ၤကွၢ်လၢ ပထူၣ်ပပျၢ်အကျိၤအကျဲန့ၣ် ခီဖျိသးလၢတၢ်ကိၢ်ထီၣ်အဃိန့ၣ် ပခိၣ်သၣ်ဃံဆါဝဲ ဝံၤလီၤန့ၣ် တၢ်ကိၢ်ထီၣ်မ့ၢ်ဒိၣ်န့ၣ် ပကထီၣ်သ့ ပစုဆူၣ်ထီၣ်ခီၣ်ဆူၣ်ထီၣ်သ့ မ့ၢ်က့ၤကွၢ်လီၤလၢပဆံၣ်ကျိၤအကျိၤအကျဲန့ၣ် ခီဖျိသးလၢတၢ်ကိၢ်ထီၣ်ဝဲအဃိန့ၣ် ပဆံၣ်လံမနုၤကလီၤစးသ့ လီၤပမ့ၢ်က့ၤကွၢ်လီၤလၢ တၢ်အီၣ်အကျိၤအကျဲအဃိန့ၣ် ခီဖျိသးလၢတၢ်ကိၢ်ထီၣ်ဝဲအဃိန့ၣ် ပအ့ၣ်လူသ့ယံာ် ဘျီတခီန့ၣ် လီၤပမ့ၢ်က့ၤကွၢ်လီၤလၢ အဝဲကဲ vital sign အဃိန့ၣ် တၢ်လၢ vital sign န့ၣ် အကဲဝဲဒၣ် နမ့ၢ်တဲတၢ်ဆါဆံနကထံၣ်ဘၣ်ဝဲဒၣ်န့ၣ် ပ nurse န့ၣ် အဝဲကထိၣ်နၤတၢ်ကိၢ် ကထိၣ်နၤ BP အကဖီၣ်နသွံၣ်ဖု အကနၣ်နတၢ်ကသါ တၢ်လွံၢ်မံၤန့ၣ် ပကိးလၢ vital sign နီၤ. အကဲခီဖျိသးလၢ တၢ်ကိၢ်ထီၣ်ဝဲအဃိန့ၣ် တၢ်ဒူၣ်န့ၣ်အဂ့ၢ်န့ၣ် တၢ်အိၣ်သးဆီတလဲ တၢ်လၢပကထံၣ်ဘၣ်ဝဲဒၣ်န့ၣ် တၢ်ကိၢ်ဘိန့ၣ် အ normal န့ၣ် အိၣ်ဒၣ် 36 ပီယဲၢ် တုၤ 37 ပီယဲၢ် ခီဖျိသးတၢ်ကိၢ်ထီၣ်ဝဲအဃိန့ၣ် အဝဲကဲ တၢ်ကိၢ်န့ၣ် အဝဲထီၣ်ဝဲအဃိန့ၣ် ကအါဒိၣ် 37 ပီယဲၢ် တၢ်ကိၢ်ကထီၣ်အါ 37 ပီယဲၢ် မ့ၢ်တၢ်ကိၢ်ထီၣ်မ့ၢ်ထီၣ်ဘးန့ၣ် ကအိၣ်ဒၣ် 38 Celsius တၢ် 38 Celsius န့ၣ် အအံးကွဲဝဲဒၣ်လၢ 100.4 Fahrenheit အဝဲကဲ မ့ၢ်ထီၣ်တုၤဖဲန့ၣ် တၢ်ကိၢ်ထီၣ်ထီၣ်ဘးလံ တၢ်ကိၢ်ထီၣ်လံမး အဝဲကဲဝဲဒၣ်ယဲန့ၣ်မ့ၢ်နီၤ. ခီဖျိမ့ၢ်ထီၣ်အအါန့ၣ်တခါန့ၣ်သ့ယဲ လၢ အဝဲကဲပမ့ၢ်က့ၤကွၢ်လီၤလၢ အဝဲပ pulse rate, pulse rate န့ၣ် အကဲဒၣ် ပသွံၣ်ဖုမ့ၢ်နီၤ. ပသွံၣ်ဖု ပသးဘ့ၣ်ဒၣ်မး ပသးတၢ်ဘ့ၣ်ဒၣ်မ့ၢ်နီၤ. ခီဖျိလၢပသးအဖုန့ၣ် အမ့ၢ်အိၣ်ဒ်သိး ပသးဖုဒီးပသွံၣ်ဖုန့ၣ်ဒ်သိးသိးလီၤ. အကဲန့ၣ် pulse rate န့ၣ် ကအိၣ်ဝဲဒၣ် normal န့ၣ်စါလဲၣ်န့ၣ် ပှၤဖိသၣ်လၢ 6 လါဖဲလဲၣ်န့ၣ် 1 မံးနံးန့ၣ် အကအိၣ်ဒၣ် 120 တုၤလၢ 150 ပှၤဖိသၣ်လၢအနီၢ်ဒိၣ်ထီၣ်တစဲးန့ၣ် အဝဲကဲဒၣ် normal န့ၣ် ကအိၣ်ဝဲဒၣ် 100 လီၤန့ၣ် ပှၤနီၢ်ဒိၣ်န့ၣ် အ normal န့ၣ် 1 မံးနံးကအိၣ်ဝဲဒၣ် 60 တုၤလၢ 90 မ့ၢ်ပတၢ်ကသါအီၤန့ၣ် normal န့ၣ် အိၣ်ထဲလဲၣ်န့ၣ် normal န့ၣ် မ့ၢ်ဒီးပှၤဖိသၣ်န့ၣ် 1 မံးနံးန့ၣ် အအိၣ်ဒၣ် 30 တုၤလၢ 50 မ့ၢ်လၢဖိသၣ်ဒိၣ်ထီၣ်တစဲးန့ၣ် 1 မံးနံးန့ၣ် အိၣ်ဒၣ် 20 တုၤလၢ 30 မ့မ့ၢ်လၢပှၤနီၢ်ဒိၣ်န့ၣ် 1 မံးနံးန့ၣ် အအိၣ်ဒၣ် 12 တုၤလၢ 20 တၢ်န့ၣ်အ normal အကဲခီဖျိသးလၢတၢ်ကိၢ်ထီၣ်ဘၣ်အဃိန့ၣ် ပကထံၣ်ဝဲန့ၣ် ပတၢ်ကသါကချ့ထီၣ်အဃိန့ၣ် ပတၢ်ကအါဒိၣ်လၢ အဝဲကဲကအါဒိၣ်လၢ normal သ့ ပထံၣ်ဘၣ်ယဲန့ၣ် ဘျီန့ၣ် အဝဲပ BP နီၤ တၢ်လၢပ BP န့ၣ် အဝဲကဲဝဲဒၣ် ပှၤနီၢ်ဒိၣ်န့ၣ် normal န့ၣ် အဖၢခိၣ်န့ၣ် 120 အဖၢလၢ်န့ၣ် 80 ပှၤဖိသၣ်န့ၣ် normal န့ၣ် အဖၢခိၣ်န့ၣ် 90 အဖၢလၢ်န့ၣ် 50 ခီဖျိသးလၢ တၢ်ကိၢ်ထီၣ်ဘၣ်အဃိန့ၣ် ပ BP သ့ၣ်မနုၤန့ၣ် အဝဲကအါဒိၣ် normal သ့မး ပကထံၣ်ဘၣ်ယဲန့ၣ်မ့ၢ်နီၤ. တၢ်လၢပဒၣ်စဲန့ၣ် အရ့ဒိၣ်နီၤ, အဝဲကဲတၢ်လၢပဒၣ်စဲန့ၣ် ပသ့ၣ်ညါအဝဲ normal အိၣ်ထဲလဲၣ် ပမ့ၢ်သ့ၣ်ညါဘၣ်န့ၣ်အဂ့ၤ, ဘၣ်မနုၤဃိလဲၣ်န့ၣ် တၢ်လၢ အဝဲကဲပှၤကညီတဂၤန့ၣ် အဝဲအတၢ်အိၣ်သးဂ့ၤဧါ တၢ်အိၣ်သးနးထီၣ်ဧါ တၢ်ဘၣ်ယိၣ်အိၣ်ဧါန့ၣ် အမူတံာ်တာ်လၢအပဒၣ်စဲဖဲခိၣ်နီၤ, လီၤပမ့ၢ်ထံၣ်ဘၣ်လၢ ပကလဲၤလၢတၢ်ဆါစ့ၣ်န့ၣ် ပမ့ၢ်လဲၤတၢ်ဆါစ့ၣ်န့ၣ် ပကထံၣ်ဘၣ်ဒၣ်န့ၣ် ဒ်အံၤ person န့ၣ် အဝဲကဲ nurse န့ၣ် နကထံၣ်ဘၣ်ဂၤန့ၣ် ကနၣ်ဒၣ်လၢသး ဘၣ်ဂၤန့ၣ် ကဖီၣ်ဒၣ်လၢအစုလိၤအသွံၣ်ဖု, ဘၣ်ဂၤန့ၣ် အကမၤတၢ်တ့တၢ်တခါန့ၣ်မး, တၢ်န့ၣ်အကနၣ်ဝဲဒၣ် pulse rate မးနီၤ, အကနၣ် အဝဲစးသးဝဲပသွံၣ်ဖုမး နဘၣ်သ့ၣ်ညါတၢ်န့ၣ်နီၤ, ဖဲနကစးသးတခါတခါန့ၣ် တကနၣ်လၢ သးန့ၣ်ပှၢ်လိၤ ကနၣ်နသးဖုန့ၣ် နကမ့ၢ်နဖီၣ်လၢစုလိၤန့ၣ်န့ၣ် နဖီၣ်နစုလိၤနသွံၣ်ဖုန့ၣ် နမၤတၢ်တ့တၢ်နာ်က့န့ၣ်မးနီၤ. အဝဲန့ၣ် လီၤပကထံၣ်ဘၣ်တၢ် doctor န့ၣ် အဘှါဝဲဆါန့ၣ် အရ့ဒိၣ်န့ၣ် အဝဲကဲ အကဘၣ်သ့ၣ်ညါ အဝဲကဲအရ့ဒိၣ်န့ၣ် အဝဲသ့ၣ်ကကွၢ်ပဒၣ်စဲခါနီၤနီၤ, ပဒၣ်စဲန့ၣ် အဝဲလၢအဝဲသ့ၣ်တၢ်အိၣ်မူန့ၣ် အရ့ဒိၣ်ယဲလဲၣ်, ပှၤဆါတၢ်အိၣ်သး ပှၤဆါတၢ်အိၣ်သးဂ့ၤ တၢ်အိၣ်သးနးထီၣ်န့ၣ် အမူတံာ်တာ်လၢအပဒၣ်စဲဖဲခိၣ်န့ၣ် တခီဖျိ doctor န့ၣ် အဝဲကဲ ထီဘိန့ၣ် အဝဲသ့ၣ်မ့ၢ်ကွၢ်ပှၤဆါန့ၣ် အဝဲသ့ၣ် ပဒၣ်စဲခါန့ၣ် အရ့ဒိၣ်ကတၢၢ်မးလၢအဝဲသ့ၣ်ဂီၢ်န့ၣ်မးနီၤ. တၢ်ဘျုး ခီဖျိသးသုကွၢ်ယတၢ်အိၣ်မူန့ၣ် မ်သုစုဃီဖိအိၣ်ဆူၣ်အိၣ်ချ့ကိးဂၤဒဲး, သုကွၢ်ယတၢ်အိၣ်မူ သုမ့ၢ်ဆိကမိၣ်လၢကဲဘျုးသုဂီၢ်န့ၣ် ဝံသးစူၤ like, share, subscribe တၢ်ဘျုး bye bye.